တနံၤ မ့ၢ်အိၣ်ဘှံးနီၤ Russia ခးဝဲဒၣ် Ukraine န့ၣ် ပှၤသံဒီးဘၣ် 120,000 ဂၤဒီး မ့ၢ်ဘၣ်တဲန့ၣ်လၢ 2025 နံၣ်အပူၤတၢ်ဒုးန့ၣ် ပှၤသံအါကတၢၢ်ဒီးပှၤဆါအါကတၢၢ် လၢအပူၤကွံာ်တနွံန့ၣ် တနွံန့ၣ် အခးဝဲဒၣ်ဝ့ၢ် ဒ်လဲၣ် ဝ့ၢ်လၢအကဲဝဲဒၣ် Zelensky Ukraine ကီၢ်ခိၣ်အဝ့ၢ်န့ၣ်မ့ၢ်နီၤ ဖဲန့ၣ်ပှၤသံညါယဲၢ်ဃုအက့ သနာ်က့ဖးအါလံန့ၣ် ပတဲလၢစှၤတဝီညါအံၤန့ၣ် ဖဲမဟါတနံၤန့ၣ် သံဝဲဒၣ် 32 ဂၤ ဘၣ်ဒိဝဲဒၣ် 80 ဘျဲၣ်မ့ၢ်နီၤ ခဲလၢာ်ခဲဆ့ 120 ဖဲန့ၣ်ဒီး ဝ့ၢ်လီၢ်ခံနီၤ ဖဲမုၢ်ကအု အဝဲ Donald Trump ပှၤသံကွၢ်အီၤလၢ ပိာ်ထွဲထီၣ်ခံလၢခဲခဲအံၤန့ၣ်နီၤ နခီပညီဘၣ်ဃးဝဲဒၣ်လၢခဲခဲန့ၣ် အဖၢမုၢ်လၢတၢ်ရဲၣ်တၢ်ကျဲၤဝဲဒၣ်လၢ နကမၤဝဲဒၣ်တၢ်ဒုး နကမၤတၢ်မုာ်တၢ်ခုၣ်လၢ Russia Ukraine ဘၢၣ်တီၢ်ဒီး ဖဲမဟါတနံၤန့ၣ် Ukraine န့ၣ် ဘၣ်တၢ်ခးလၢ Russia ဆူၣ်မးလၢ drone မ့ၢ်ဂ့ၤလၢ အဝဲဒၣ် မျိာ်မ့ၢ်ဂ့ၤမ့ၢ်နီၤ နဲနထံၣ်ဒ်လဲၣ် နဆိကမိၣ်ကလဲၣ် ဘၣ်ဖဲဖဲန့ၣ် နနၢ်ဟူလီၤနီၤ Trump န့ၣ် အဝဲတဲလဲၤတဲက့ၤန့ၣ် အဝဲ အတစံးဆၢတၢ်သံကွၢ်သ့ၣ်